ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလိာ်ကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါ ယအိၣ်ဒီး video clip တခါ လၢယအဲၣ်ဒိးဒုးကွၢ်တံၤသကိးသ့ၣ်တဖၣ်နီၤ, ကဲလဲၤကွၢ်ဆိ အဝဲဒၣ် ဒိၣ်မုၢ်ပှၢ်တဂၤအံၤ လၢလံာ်မဲာ်ဖျၢၣ်န့ၣ် ကွဲးလီၤဃာ်ဝဲဒၣ်လၢယိၤကျိာ် တဲဝဲဒၣ်လၢ Pope Francis ให้โชค ป้ารวย 6 ล้าน တဲဝဲဒၣ်လၢ Pope Francis န့ၣ် အဝဲဆိၣ်ဂ့ၤဆိၣ်ဝါအီၤ တဲဝဲဒၣ်, အဃိသတးဒီးန့ၣ် အဝဲပှ့ၤဝဲဒၣ်ထံကနါပိာ်ဝဲဒၣ်ဃုကကွဲၢ်န့ၣ်လီၤ. တၢ်လၢယိၤန့ၣ် အဝဲဒၣ် ပကတဲတ့ၢ်မးပှၤလၢအဝါတနါအိၣ်လၢတၢ်ထိထံကနါသ့ၣ်တဖၣ်န့ၣ် ပှၤ မ့ၢ်သ့ၣ်ညါဝဲဒၣ်နီၣ်ဂံၢ်နီၣ်ဒွးလၢတၢ်ဘၣ်သူၣ်တၢ်ဘၣ်သးသ့ၣ်တဖၣ်န့ၣ် ပှၤဟဲက့ၤမံမီၢ်ပျီသီဝဲဒၣ် ဒွးဝဲဒၣ်န့ၣ် တၢ်ကဟဲထီၣ်ကန့ၣ်ကန့ၣ် နမၤဝဲဒၣ်သ့ဂ့ၤမး. အဃိသတးဒီးန့ၣ်ဒီး အဝဲမုၢ်ဂၤတဂၤဃီ တၢ်လဲၤဘၣ်န့ၢ်အတီၤနၤဧၢ ဘၣ်န့ၢ်အတီၤဒီး Pope Francis အနီၣ်ဂံၢ်နီၣ်ဒွးဖဲလဲၣ်တခါလဲၣ်န့ၣ်ဒုး ပကလဲၤကွၢ်သကိး, အဝဲပာ်ပနီၣ်ဃာ်ဝဲဒၣ်လၢ Pope Francis အတၢ်ဆိၣ်ဂ့ၤဆိၣ်ဝါလီၤ. တဲဝဲဒၣ် တၢ်ဆိၣ်ဂ့ၤတၢ်ဆိၣ်ဝါသးအဃိန့ၣ် သးပှ့ၤထံကနါပိာ်န့ၣ်လီၤ. ကဲ ပကလဲၤကွၢ်သကိးတက့ၢ်. တၢ်ကစီၣ်တခါအံၤန့ၣ် အခီၣ်ထံးခီၣ်ဘိလၢ ข่าวสดออนไลน์ လီၤ. เออ ได้โชคกับสมเด็จพระสันตะปาปา แกมาให้โชค ก็ชอบเลข 88 ไง အဝဲစးထီၣ်ဝဲဒၣ်တဲဝဲဒၣ် Pope Francis အတၢ်ဆိၣ်ဂ့ၤဆိၣ်ဝါသးတဲဝဲဒၣ်, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်သးဝဲန့ၣ် သးအဲၣ်နီၣ်ဂံၢ် 88 တဲဝဲဒၣ်, ယတယာ်ဘၣ်လံ, 88 န့ၣ် အဟဲဖဲလဲၣ်န့ၣ် ယတယာ်ဘၣ်လံ, ဒီပုၢ်ဒီဝဲၢ်ကဲ ပကလဲၤကွၢ်ဆူမဲာ်ညါ อายุ 88 လံာ်မဲာ်ဖျၢၣ်တခါတဲဝဲဒၣ် เศรษฐีนีคนใหม่ သထ့မုၣ်ပှၢ်လၢအသီတဂၤတဲဝဲဒၣ်, ဒီးသထ့ကဲဃဲၤလီၤပှၤတဂၤ န့ၢ်က့တဘီန့ၣ်ဒုး เออ ได้โชคกับสมเด็จพระสันตะปาปา တဲဝဲဒၣ်သးဒိးန့ၢ်ဘၣ် တၢ်ဆိၣ်ဂ့ၤတၢ်ဆိၣ်ဝါ လၢပၢ်ပၢ် ดูข่าวช่อง 3 นี่แหละ တဲဝဲဒၣ်သးကွၢ်ဒီးဝဲဒၣ်တၢ်ကစီၣ်လၢ Channel 3 คือมาให้โชค แกมาให้โชค တဲဝဲဒၣ်လၢအဝဲဒၣ် Pope Francis န့ၣ် အတၢ်ဟဲဟ့ၣ်လီၤဝဲသးတၢ်ဆိၣ်ဂ့ၤတၢ်ဆိၣ်ဝါသ့ၣ်တဖၣ် ก็ชอบเลข 88 ไง တၢ်နီၢ်ကစၢ်ဒၣ်ဝဲန့ၣ် တၢ်သးအဲၣ်နီၣ်ဂံၢ် 88 က့ တဲဝဲ อายุ 88 အဃိသတးဒီးန့ၣ် Pope Francis ဖဲန့ၣ်အခါန့ၣ်ဒီး အသးအိၣ် 88 နံၣ် พระสันตะปาปา โทรทัศน์ช่อง 3 แล้วเบิ่งข่าวช่อง 3 အဝဲတပျ့ၤဒီးလၢအံၣ်စၢ်ကျိာ်ဝဲတၢ်ယတဲဘၣ်, ယတဲကျိာ်ထံကသုဘၣ်ကဘၣ်လၢ တဲဝဲဒၣ်သးကွၢ်ဒီးအဝဲ ช่อง 3 အတၢ်ကစီၣ်ဖဲအပူၤကွံာ်န့ၣ် ข่าวว่าพระสันตะปาปาแกสวรรคต တဲဝဲဒၣ်ဖဲန့ၣ်အခါန့ၣ် သးကွၢ်ဒီးဝဲဒၣ် Channel 3 အတၢ်ကစီၣ်န့ၣ်ဒီး သးလဲၤထံၣ်ဝဲဒၣ်လၢ Pope Francis အဝဲတအိၣ်လၢၤဘၣ်. อายุแก 88 ปี အဃိသတးဒီးန့ၣ်ဒီး ဖဲန့ၣ်အခါန့ၣ်ဒုး တၢ်လၢသးတိၢ်န့ၢ်တခါန့ၣ် Pope Francis န့ၣ် အသးအိၣ်ဝဲဒၣ် 88 နံၣ်တဲဝဲ ก็เลยมักเลข 88 အဃိသတးဒီးန့ၣ်ဒီး သးဟဲက့ၤဒုး သးမံမီၢ်ပျီသီဒုး နီၣ်ဂံၢ် 88 ဒုးကဘၣ်ဟဲ တဲဝဲဒၣ်တၢ်တဝီညါအံၤန့ၣ် คือก็ไอ้คนขายนี่เขานั่นยังไง เขาขายแผง ขายอันพวกแผงพวกอันเขา အဝဲသံကွၢ်ဝဲဒၣ်မး နလဲၤပှ့ၤထံကနါဒ်ဒီး နလဲၤပှ့ၤဖဲလဲၣ်တတီၤလဲၣ်ကန့ၣ်မး ขายสุดท้ายย่านขายแล้วเขาก็ไปอันวางขาย တဲဝဲဒၣ်ပှၤလၢအဆါထံကနါန့ၣ် ပှၤဟးဝံထံကနါတဒူၣ်န့ၣ်လီၤ. ဝံဘျီန့ၣ်ဒီး အိးထီၣ်ဝဲဒၣ်ဘျီဒီး လဲၤတုၤဖဲလဲၣ်ဒီး ပာ်လီၤဆါဝဲဒၣ်ကန့ၣ်န့ၣ် တဲဝဲ သးပှ့ၤလၢပှၤဒ်န့ၣ်သ့ၣ်တဖၣ်န့ၣ်အအိၣ်လီၤ. ป้าไปซื้อที่ไหน ป้าไปซื้อที่อำเภอ ให้ตาแล้วไป ให้ตาแล้วไปซื้อให้ ပှၤမၤတၢ်ကစီၣ်သံကွၢ်လဲၤပှ့ၤဖဲလဲၣ်တီၤလီၤ. တဲဝဲဒၣ်လဲၤပှ့ၤလၢပှၤကျးပူၤလၢပှၤဆါတၢ်အလီၢ်န့ၣ် သးမၢသးဝးလဲၤပှ့ၤ คือให้แฟนซื้อ แม่น ซื้อที่ไหน ที่ อำเภอ ဒီးပှၤမၤတၢ်ကစီၣ်သံကွၢ်လဲၤပှ့ၤဖဲလဲၣ် တဲဝဲလဲၤပှ့ၤလၢကီၢ်ရ့ၣ်ပူၤန့ၣ် อำเภอคูเมือง လၢကိးဝဲဒၣ် อำเภอเมือง တၢ်လီၢ်န့ၣ် ซื้อกี่ใบครับ ใบเดียว เหลือใบเดียว န့ၣ်ဘျီဒီးပှၤစံးအီၤဒီး နပှ့ၤပှဲၤဘ့ၣ်လီၤ တဲဝဲ, အဝဲတဲဆၢကဒါ အိၣ်တ့ၢ်ကတဘ့ၣ် တဲဝဲ, အိၣ်တ့ၢ်တဘ့ၣ်ဒီးသးပှ့ၤဝဲဒၣ်တဘ့ၣ်န့ၣ်, တၢ်လၢအဝဲယိၤထံကနါန့ၣ် တဘ့ၣ်န့ၣ် အပုၢ်တဃ့ၢ်အသးခံဘ့ၣ်ကန့ၣ်မး, ခီပညီနပှ့ၤတဘ့ၣ်ဒီး ဒ်သိးဒီးနပှ့ၤခံဘ့ၣ်လီၤ ကန့ၣ် เหลือใบเดียว ใบเดียว แม คือเลข 88 เนี่ยนะ အိၣ်တ့ၢ်က့ၤတဘ့ၣ်လီၤ တဲဝဲဒၣ်နီၣ်ဂံၢ် 88 မ့ၢ်နီၣ်ဂံၢ်တခါလၢသးမံမီၢ်ပျီသီပာ်စၢၤအီၤဖးယံာ်လံ. အဃိသတးန့ၣ် သးတသးဒ့ဒီလၢသးကပှ့ၤဘၣ် တဲဝဲဒၣ်နီၣ်ဂံၢ်တခါအံၤန့ၣ် ส่วนเงินที่ได้นี่จะไปทำอะไรครับ ဒီးပှၤမၤတၢ်ကစီၣ်သံကွၢ်အီၤဒီး စ့လၢနဒိးန့ၢ်ဘၣ်သ့ၣ်တဖၣ် နကလဲၤမၤမတၤဒုလီၤ. အတၢ်တခါန့ၣ် မ့ၢ်တၢ်ကးပှၤတဂၤတယာ်ဘၣ်လီၤ. ไปใช้หนี้ใช้สิน แล้วก็จะซื้อรถไถ တဲဝဲဒၣ်သးကလီၤက့ၤသးဒ့ၣ် သးကမၤလၢအအိၣ်သ့ၣ်တဖၣ်ဝံၤဘျီန့ၣ် သးကလဲၤပှ့ၤကါထဲတၢ်တခိၣ် ไถ ไถนา သးကဟဲထဲကဒါက့ၤ ဟီၣ်ခိၣ်ဟီၣ်ဒံးအလီၢ် တၢ်ဖံးအီၣ်မၤအီၣ်အလီၢ် ก็ใช้หนี้ให้ลูกให้เต้าให้มันเรียบมันร้อย တဲဝဲဒၣ်ကလီၤက့ၤဒ့ၣ်ကမၣ် လီၤက့ၤဒီးဖိအကမၣ်အိၣ်တနီၤယံၤ တဲဒၣ်လီၤမ့ၢ်ဝံၤမ့ၢ်တဲမး เอาใช้ที่เป็นประโยชน์ก่อนละเนาะ ပကမၤလၢအကဲဘျုးကဲဖှိၣ်ယါဒီး တဲဝဲ แม่น ทัศน์หน้าโทรทัศน์ อะไรนะ กำลังลุ้นนะ ลุ้นอยู่หน้าโทรทัศน์ တဲဝဲဒၣ်ဖဲထံကနၣ်ဟးထီၣ်နံၤန့ၣ် ပှၤသးအိၣ်ခိးကွၢ်ဝဲဒၣ်ထံကနၣ်အကစီၣ်န့ၣ် လၢ TV မဲာ်ညါန့ၣ် ဘံၣ်ဖျါမဲာ်တချုးလၢၤဘၣ်စ့ တဲဝဲဒၣ် ဖဲန့ၣ်အခါန့ၣ် ဘၣ်ဖဲထံကနၣ်ကပၢၢ်ထီၣ်လီၤ အဝဲဒၣ် နီၣ်ဂံၢ်တၢ ခီပညီယိၤကိးဝဲဒၣ် รางวัลที่หนึ่ง အကပၢၢ်ထီၣ်လီၤ တဲဝဲဒၣ်ဖဲန့ၣ်အခါန့ၣ် ยังไม่รู้เลย ဖဲန့ၣ်အခါန့ၣ် နသ့ၣ်ညါက့ၤဧါ လၢနတၢ်ကဘၣ် မတၤတဂၤလဲၣ်ကသ့ၣ်ညါ တဲဝဲဒၣ် သ့ၣ်ညါနီတဂၤ แกสงสัยว่า เออ ข้อยซื้ออิหยังให้ ว่าซั่น ข้อยซื้อเลขตัวใดให้เจ้า ဖဲန့ၣ်အခါန့ၣ်ဒီး တဲဝဲဒၣ် အဝၤနီၤ အတၢ်စးကဒါက့ၤသး သးပှ့ၤန့ၢ်နၤ နီၣ်ဂံၢ်မတၤဒုလဲၣ် အဝၤစးကဒါက့ၤအီၤကန့ၣ်န့ၣ် ก็เลยเอาลอตเตอรี่มาเบิ่ง န့ၣ်ဘျီဒီး အဝဲတဲလီၤသးနီၣ်ဂံၢ်နီၣ်ဒွးတခါဃီန့ၣ်ဒီး ပြဲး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 လၢဝံၤဒီး တၢ်ဟံးထီၣ်ဝဲဒၣ်သးထံကနၣ်တဘ့ၣ်န့ၣ် သးကွၢ်ဝဲန့ၣ် တဲဝဲ วันนี้บ่ฮู้ว่าเจ้าของถืก วันนี้เขามาทวนเดี๋ยว มาเปิดเบิ่งก่อนเขาทวนอีก เออ တဲဝဲဒၣ်တလီၤတံၢ်ဒံးဘၣ် တဲဝဲအိးထီၣ်ရံဝဲကွၢ်ကဒါတပျၢ်ဒီး တဲဝဲဒၣ် ဟးဃုကွၢ်ကဒါက့ၤလၢ တၢ်စံးဆၢလၢအဂၤသ့ တၢ်တခီညါတၢ်နဆဲးကွၢ်ထံကနၣ် သ့လၢအကျဲအအိၣ်အဘိဘိဒီး 213388 213388 တဲဝဲဒၣ်နီၣ်ဂံၢ်တခါန့ၣ် ดูหกตัวนี่เต็มๆเลย တဲဝဲဒၣ်သၢဖျၢၣ်န့ၣ်ဒီး နုာ်လီၤဝဲပှဲၤပှဲၤကျါန့ၣ် အခီပညီန့ၣ်ဒီး ဘၣ်ဝဲဒၣ်နီၣ်ဂံၢ်တၢထံကနၣ်န့ၣ် တတပျံၤတတပျၢ်ဝဲဒၣ်နီတဖျၢၣ်ဘၣ်န့ၣ် ดีใจไหมนี่ ดีใจจังเลย ပှၤမၤတၢ်ကစီၣ်တၢ်စးမ့ၢ်နသးခုက့ၤဧါ တၢ်သးခုလိၣ်တဲလၢၤဘၣ် တဲဝဲသးမဲာ်မးတဘၢလၢၤဘၣ် နကွၢ်ကွၢ်န့ၣ် အဲၣ်လီၤသးဂ့ၤမး နထံၣ်ဧါန့ၣ် အဝဲပျးပျးဝဲဒၣ်ဒီး ပျးပျးဝဲဒၣ်ဒီး နထံၣ်ဧါန့ၣ် တၢ်အုၣ်သးအံၤန့ၣ် ကွၢ်တၢ်လၢပှၤကဲထီၣ်ဘၣ်သထ့မ့ၢ် အမဲာ်သၣ်နံၤကမှံ ကမှံကမှံကလာ် အဝဲအံၤန့ၣ်ဒီးမ့ၢ်ဝဲဒၣ် ဒ်သိးဒီးယတဲန့ၣ်လီၤ တၢ်လၢပှၤ ကီၢ်ကၠီၣ်တဲၣ်ဖိန့ၣ် မၤသးအဝဲတၢ်ခဲလၢာ်ခဲဆ့ မ့ၢ်မံမီၢ်မ့ၢ်ပျီသီဝဲဒၣ် ထံကနၣ်ကဘၣ်ကဲထီၣ် မ့တမ့ၢ်ဘၣ်ဃီန့ၣ်ဒီး မ့ၢ်ထံၣ်မတၤဒုလီၤ သ့ၣ်ထူၣ်ဝၣ်ထူၣ်လၢအလီၤတိၢ်လၢအလီၤဆီ ဒုးကဲထီၣ်ဝဲထံကနၣ် မ့ၢ်ထံၣ်ဝဲဒၣ်ဖုသီခါစဲးလီၤဝဲပနဲအထံလၢထံကျါ ကွၢ်ဝဲဒၣ်အတၢ်ငဲၤငဲၤငါငါက့ၣ်က့ၣ်ကူကူသ့ၣ်တဖၣ်န့ၣ် ဒုးကဲထီၣ်ဝဲဒၣ်လၢထံကနၣ်သ့ၣ်ဂ့ၤမး ယတဲနၤ. အဃိသတးဒီးန့ၣ်ဒီး ယမုၢ်ဂၤတဂၤအံၤ တမၤဖျါထီၣ်ဝဲဒၣ်မံၤဘၣ်, တမၤဖျါထီၣ်ဝဲဒၣ်မံၤဘၣ်. အအံၤတဂၤအံၤသနာ်က့န့ၣ် ပှၤအဝဲဒၣ်ဒုးဒွးဝဲဒၣ်လၢ Pope Francis အသးနံၣ် 88 ဒုးကဘၣ်ဟးထီၣ်တီတီ တဲဝဲဒၣ်. မ့မ့ၢ် 88 န့ၣ်ဒုး မ့ၢ်တပှၢ်တၢၢ်လီၤ. အဟဲလၢတၢ်လီၢ်ခံကတၢၢ်တဖျၢၣ်ပှၢ်တၢၢ် ဘၣ်ဆၣ်နာ်က့ဒီး အိၣ်တ့ၢ်လၢအမဲာ်ညါဒံး ပှဲၤဖျၢၣ်လီၤ. ထံကနၣ်န့ၣ် ဘၣ်ယၤဃုဖျၢၣ်ဧါ, ဃုဖျၢၣ်န့ၢ်ခံဖျၢၣ် ကဘၣ်အိၣ်တ့ၢ်လွံၢ်ဖျၢၣ်ဒံး လွံၢ်ဖျၢၣ်တၢ်တမ့ၢ်တၢ်ညီဘၣ်. အဃိသတးဒီးန့ၣ် မုၢ်ပှၢ်ကံပှ့ၤဝဲဒၣ်ထံၣ်န့ၣ် အတၢ်လဲၤဘၣ်ဝဲအတီၤသွါကလာ် လၢ Pope Francis အသးနံၣ်န့ၣ် လိၤဝဲဒၣ်မဲာ်ဒီးထံကနၣ်နီၣ်ဂံၢ်တၢလၢဟးထီၣ် အဃိသတးဒီးန့ၣ်ဒီး ကဲဝဲဒၣ်တၢ်ဆိၣ်ဂ့ၤတၢ်ဆိၣ်ဝါလၢအဂီၢ်န့ၣ်လီၤ. ကဲ ဒုးကွၢ်တမူတကိးသ့ၣ်တဖၣ်တပျၢ်ကဒီးလၢယတတဲစိာ်ဒၣ်ဘၣ်နီၤ. เออ ได้โชคกับสมเด็จพระสันตะปาปา แกมาให้โชค ก็ชอบเลข 88 ไง ပၢ်ပၢ်တၢ်ဟ့ၣ်သးတၢ်ဆိၣ်ဂ့ၤဆိၣ်ဝါတီတီလီၤ တဲဝဲ. เออ ได้โชคกับสมเด็จพระสันตะปาปา အနီၢ်ကီၢ်န့ၣ်ဒုးကြၢးဘၣ်လၢ အဝဲ အကဘၣ်ပှ့ၤမၤဘူၣ်တၢ်လၢပၢ်ပၢ်အဂီၢ်ခါခါက့ၤ အနီၢ်ကီၢ်မး. อายุ 88 พระสันตะปาปา โทรทัศน์ช่อง 3 แล้วเบิ่งข่าวช่อง 3 เออ คือยังไง ข่าว ข่าวว่าพระสันตะปาปาแกสวรรคต อายุแก 88 ปี เออ ก็เลยมักเลข 88 คือก็ไอ้คนขายนี่เขานั่นยังไง เขาขายแผง ขายอันพวกแผงพวกอันเขาขายสะพายย่านขายแล้วเขาก็ไปอันวางขาย ไอ้ป้าไปซื้อที่ไหน ป้าไปซื้ออยู่อำเภอ ไหตาย้ายไป ไหตาแล้วไปซื้อให้ อ๋อ คือให้แฟนซื้อให้ แม่น ซื้อที่ไหน ที่อำเภอ อำเภอ อำเภออะไร อำเภอคูเมือง ซื้อกี่ใบครับ ใบเดียว เหลือใบเดียว ฮะ เหลือใบเดียว เหลือใบเดียว แม่น คือเลข 88 เนี่ยนะ ใช่ ส่วนเงินที่ได้นี่จะไปทำอะไรครับ จะไปใช้หนี้ใช้สิน แล้วก็จะซื้อรถไถไฮ่ไถนา ก็ใช้หนี้ให้ลูกให้เต้าให้มันเรียบมันร้อย เอาอันใช้ที่เป็นประโยชน์ก่อนละเนาะ ใช้หนี้ใช้สินก่อน แม่น ทัศน์หน้าโทรทัศน์ อะไรนะ กำลังลุ้นนะ ลุ้นอยู่หน้าโทรทัศน์ เบิ่งเขาออกสลากกินแบ่ง ตอนนั้นพอรู้ว่าถูกตกใจ ยังไม่รู้เลย แล้วใครมาบอก ป้าแกสงสัยว่า ข้อยซื้อหยังให้ว่าซั่น ข้อยซื้อเลขตัวใดให้เจ้าสิ ก็เลยเอาโทรศัพท์ลอตเตอรี่มาเบิ่ง วันนี้บ่ฮู้ว่าเจ้าของถืก วันนี้เขามาทวนเดี๋ยว มาเปิดเบิ่งก่อนเขาทวนอีก 213388 โอ้ ดูหกตัวนี่เต็มๆ เลย เต็ม ๆ ดีใจไหมนี่ ดีใจจนแบบจนว่าลิ้วกอด โอเค အဝဲန့ၣ်ဒီးမ့ၢ်ဝဲဒၣ် ပှၤလၢအဘၣ်ဆိၣ်ဂ့ၤဘၣ်ဆိၣ်ဝါ ခီဖျိလၢ အဝဲပှ့ၤဝဲဒၣ်ထံကနၤ ဖဲ Pope Francis တအိၣ်လၢၤဘၣ် အမုၢ်နံၤ ဒီးလိၤလီၤဝဲဒၣ်အသးဒီး Pope Francis အသးနံၣ် 88 ပှ့ၤဝဲဒၣ်ဝံၤဘျီန့ၣ်ဒီး အတၢ်ဘၣ်န့ၢ်အီၤန့ၣ်လီၤ. ကဲထီၣ်ဝဲဒၣ်တၢ်ကစီၣ် လၢပှၤမၤတၢ်ကစီၣ် လဲၤ interview အီၤန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.